ဟါလၢအဂ့ၤ, အိၣ်ဆူၣ်အိၣ်ချ့ကိးဂၤဒဲး, ထံၣ်လီၤကဒီးသးဒီးယၤလၢ Karen Knowledge Talk အသီတဘျီလၢနံၤအဝဲအံၤ September 11 သီ 2024 ဟါလီၤခီတၢ်ကစီၣ်ခံဘိတဘိနီၤ. ပှၤလၢကနၣ်ဝဲတၢ်ကစီၣ်တၢတဘိမ့ၢ်ဝံၤဒီး ကဝီၤနုာ်ဝဲဒၣ်လၢခံဘိတဘိန့ၣ်လီၤ. ပှၤလၢမ့ၢ်တထံၣ်ဝဲဒၣ်တၢတဘိန့ၣ် က့ၤကွၢ်ကဒါက့ၤဝဲဒၣ်တၢတဘိသ့န့ၣ်လီၤ. ဘၣ်မနုၤတၢ်ကစီၣ်န့ၣ် ယမ့ၢ်ပျဲလီၤ အဝဲအဆၢမ့ၢ်ဘူးလိာ်သးယဲန့ၣ် တဘျီတခီၣ်န့ၣ် အဝဲ အတလဲၤ ပှၤတထံၣ်ဝဲခံခါလၢာ်ဘၣ်နီၤ, အဝဲလဲၤတလၢဝဲဒၣ်အိၣ်မးနီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤဒီး နုာ်လီၤကွၢ်ဝဲဒၣ်လၢယ channel ပူၤသ့န့ၣ်လီၤ. တဟါညါအံၤ တၢ်ကစီၣ်တဘိအံၤ ပကတဲအသးလၢတၢ်ဒုးတၢ်ယၤအဂ့ၢ်န့ၣ်လီၤ. ကပာ်ဝဲဒၣ်လၢ Middle East တၢ်ဒုး, Ukraine တၢ်ဒုး, ပြဿနာ လၢအဝဲဒၣ်တၢ်ပှၤတၢ်ဒုးခံခါအံၤ, ဒီးခဲကနံၣ်အံၤန့ၣ် ပနၢ်ဟူဝဲဒၣ်လၢ Russia န့ၣ် မၤဝဲဒၣ်တၢ်ဒုးလိာ်သးဖးဒိၣ်, ဆှၢဃီၤဝဲဒၣ် signal ဆူအမဲရကၤအိၣ်န့ၣ်လီၤ. ဒီးဖဲပဒုးနဲၣ်လိာ်သးတၢ်ဂီၤမူ ဒီးမၤန့ၢ်တၢ်ကစီၣ် original လံကအိၣ် ယိၤၡူတၢ်ဂီၤမူအဖီလာ် description box န့ၣ် လဲၤကွၢ်ဝဲဒၣ်သ့န့ၣ်လီၤ. ဒီးဒ်အညီနုၢ်အသိး ပကစးထီၣ်တဲသးဆိလၢအံၣ်စရ့လးနီၤ, အံၣ်စရ့လးတၢ်ဒုး, တသီခံသီ အံၣ်စရ့လးခးတၢ်ဆူမး, အံၣ်စရ့လးဒီးခးတၢ်ဆူကိးမုၢ်နံၤလဲၣ်လၢ Gaza တဘ့ၣ်န့ၣ်အပူၤန့ၣ်နီၤ, မဟါတနံၤန့ၣ် အဝဲလဲၤလီၤဝဲနုာ်လီၤခးတၢ်လၢ Gaza ပူၤန့ၣ် အဖီၣ်န့ၢ်ဝဲဒၣ် UN ကါတခိၣ် ဘၣ်မနုၤအဃိလဲၣ် အဝဲသ့ၣ်တဲဝဲဒၣ်လၢ UN န့ၣ် UN အကါလၢအလဲၤဝဲနုာ်လီၤမၤစၢၤတၢ်လၢ Gaza ပူၤန့ၣ် အဝဲတီခိၣ်သူၣ်ဝဲဒၣ်ဒုၣ်ဒါမးနီၤ, ဖီၣ်တံၢ်ဝဲဒၣ်ကါတခိၣ်န့ၣ် တဘျုးသီညါ, sorry တဘျုးနၣ်ရံၣ်ညါမဟါန့ၣ်န့ၣ်, ဒီးစံးကွၢ်ဆဲးကွၢ်ဝဲဒၣ်မးနီၤ, ခီဖျိသးလၢတဲဝဲဒၣ် UN နာ်က့ UN လၢအလဲၤဝဲနုာ်လီၤမၤစၢၤတၢ်လၢအဝဲ Gaza ပူၤန့ၣ် ပကိးဝဲဒၣ်လၢ UNRWA လီၤဆီဆီတဖု လၢတမ့ၢ်တဖုဃီလၢအဝဲသ့ၣ်လဲၤမၤစၢၤတၢ်လၢကၠီၣ်တဲၣ်လၢနခီပၤဘၣ်, အဝဲသ့ၣ်န့ၣ်ဟီဒုး အါတက့ၢ်ပှၤ Palestine, အဃိန့ၣ်အါစုအါဘျီဒီး ဘၣ်သ့ၣ်သ့ၣ်ကတီခိၣ်သူၣ်ဒုၣ်ဒါသ့ၣ် ပတဲတဘၣ်ဘၣ်, ဘၣ်မနုၤအဃိလဲၣ် လၢအပူၤကွံာ်န့ၣ် ကဲထီၣ်သးတဘျီလံ, လၢတၢ်ဒုးစးထီၣ်သးသီသီလၢအံၣ်စရ့လး Hamas န့ၣ်နီၤ, သုမ့ၢ်သ့ၣ်နီၣ်က့ၤန့ၣ် ဖဲန့ၣ် UN အပှၤအဂၤ 10 ဘျဲၣ် ပၣ်ဃုာ်ဝဲဒၣ်လၢတၢ်ကူၣ်အၢကူၣ်သီဝဲဒၣ်အံၣ်စရ့လးအကျါ, ပှၤဖီၣ်အီၤ ပှၤထုးကွံာ်လီၢ်လၤ မ့ၢ်ဧါ, ပှၤဟ့ၣ်အီၤတၢ်စံၣ်ညီၣ်, ဘၣ်မနုၤအဃိလဲၣ် လၢလီၢ်ခံကတၢၢ်ဒီး UN စံးကွၢ်ဝဲဒၣ်ဒီး investigate ဝဲဒၣ်ဝံၤလီၢ်ခံန့ၣ် မ့ၢ်သပှၢ်တၢၢ် ပၣ်ဃုာ်ဝဲဒၣ်သပှၢ်တၢၢ်ဒီးတၢ်ထုးကွံာ်ဝဲဒၣ်လၢ လီၢ်လၤန့ၣ်လီၤ. ကဲထီၣ်သးသ့, ဒီးမဟါန့ၣ် ခီန့ၣ် အဝဲဒၣ်အံၣ်စရ့လး IDF သုး မၤ make sure ဝဲဒၣ် everything ကဘၣ် safe ဝဲဒၣ်န့ၣ်လီၤ. နဒုးဒုၣ်ဒါ နကဘၣ်မၤမ့ၢ်ကနး, မ့ၢ်နမ့ၢ်နၢ်ဟူတၢ်ကစီၣ်ဖျဲးဖျဲးန့ၣ် နကဘၣ်မ့ၢ်ဘၣ်ဃိးဒီးဃိး မ့ၢ်ဘၣ်ဖီၣ်ဒီးဖီၣ် မ့ၢ်ဘၣ်ယါဒီးယါလီၤမ့ၢ်နီၤ. ဒီးဒ်န့ၣ်အသိး တနံၤညါအံၤ တၢ်ကစီၣ်ပာ်ဖျါန့ၢ်ပှၤလၢ ဖဲမ့ၢ်ကသုကထံၣ်ဝဲဒၣ်တၢ်ပူၤဖးဒိၣ်ဆူန့ၣ်, တၢ်ပူၤဆူဖးဒိၣ်ကံ မူတကိးဆံးဆံးဘၣ်နီၤ နကွၢ်လီၤဝဲန့ၣ်န့ၣ်နီၤ, အဝဲအယီၤနုာ်ဝဲဒၣ်တုၤလၢခွံမ့ၤမ့ၢ်နီၤ, အယီၤနုာ်ဝဲဒၣ်လၢခွံမ့ၤ ဒီးကဲဝဲဒၣ်လၢ camp မ့ၢ်နီၤ, ဒဲကဝီၤတဖျၢၣ်လၢ Gaza အပူၤ, camp တဖျၢၣ်န့ၣ် အမံၤဝဲဒၣ်လၢ camp တဖျၢၣ်န့ၣ် အမံၤဝဲဒၣ်လၢ Al-Mawasi Khan Younis, Al-Mawasi တၢ်လီၢ် Khan Younis ဖဲဖဲန့ၣ်နီၤ, အအိၣ်ဝဲဒၣ်လၢ Gaza ပူၤန့ၣ်လီၤ. ဒီး camp တတီၤအံၤ နကထံၣ်ဝဲဒၣ်မူကအု ခဲကအုမ့ၢ်ဂ့ၤ နကထံၣ်ဝဲဒၣ်လၢ tent မ့ၢ်နီၤ, အဝဲဒၣ်အိၣ်ဝဲဒၣ်ဒီးဒဲဖိကၠီၣ်တလဘၣ်တဖျၢၣ်တဖျၢၣ်တဖျၢၣ်န့ၣ်, ဒီး camp ပကိးဝဲဒၣ်လၢ Al-Mawasi တဖျၢၣ်အံၤန့ၣ် အကဲဝဲဒၣ် camp အတၢ်တခါအံၤမ့ၢ်နီၤ, အကဲဝဲဒၣ် camp လၢအံၣ်စရ့လးန့ၣ် အပူၤကွံာ်သုမ့ၢ်သ့ၣ်နီၣ်ထီၣ်က့ၤ အကဝဲနုာ်လီၤဒုးတၢ်ဖဲအဝဲ Rafah ဟီၣ်ကဝီၤဖဲန့ၣ် အကတီၤန့ၢ်ဝဲဒၣ်ပှၤ Palestine ထံဖိကီၢ်ဖိသ့ၣ်တဖၣ် သဝီဖိသ့ၣ်တဖၣ်န့ၣ် မၢလဲၤအိၣ်ဝဲဒၣ်လၢ camp တဘ့ၣ်အပူၤပာ်စၢၤမ့ၢ်နီၤ. အဃိန့ၣ် camp တဘ့ၣ်န့ၣ် မ့ၢ်ဝဲဒၣ် camp လၢအံၣ်စရ့လး ကတဲာ်ကတီၤထီၣ်ဒီးဒုးအိၣ်ထီၣ်ဝဲဒၣ်လၢပှၤထံဖိကီၢ်ဖိလဲၤဆံၣ်အဂီၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် တနံၤအံၤတၢ်ကစီၣ်ပာ်ဖျါဝဲဒၣ်လၢအံၣ်စရ့လးစံးလီၤဝဲဒၣ်မျိာ်ယဲၢ်ဖျၢၣ်နီၤ, ကျိဖးဒိၣ်ယဲၢ်ဖျၢၣ် ဖးခၢၣ်ဒီး ဒုးသးသူထံတၢ်ပူၤမုၢ်ကန့ၣ် ဒီးဘၣ်ဝဲဒၣ်လၢမုၢ်နၤဃီဒီးဒဲဖိတနီၤန့ၣ် အူထီၣ်ဝဲဒၣ်, ပှၤတနီၤဒီးလီၤဘၢဝဲဒၣ်လၢ အဝဲဒၣ်ဟီၣ်ခိၣ်ဖီလာ်, ဒီးဖဲဖဲန့ၣ်သံဝဲဒၣ်သၢဂၤန့ၣ်လီၤ. ဘၣ်ဒိဘၣ်ထံးကအိၣ်ဝဲဒၣ် ဒီးတၢ်အိၣ်ထီၣ်ကဲထီၣ်အိၣ်ဝဲဒၣ်န့ၣ်လီၤ. ဒဲသ့ၣ်တဖၣ်န့ၣ် ဒီးဖဲဖဲန့ၣ် အဝဲဒၣ် Hamas ကိးပသူထီၣ် UN ကိးပသူထီၣ် တၢ်လီၢ်ဝဲန့ၣ်တကြၢးလဲၤခးတၢ်ဘၣ်, ဘၣ်ဆၣ်သနာ်က့န့ၣ် တၢ်လၢအညီနုၢ်လၢပသ့ၣ်ညါဝဲဒၣ်အံၣ်စရ့လးတဲဝဲဒၣ်န့ၣ် ဒုၣ်ဒါအိၣ်ဖဲအံၤ ဒုၣ်ဒါအိၣ်ဖဲန့ၣ် ဒီးအံၣ်စရ့လးတဲဝဲဒၣ်လၢယကလဲၤခးဝဲဒၣ် camp တဖျၢၣ်အံၤန့ၣ် မၤသံဝဲဒၣ် Hamas သုးခိၣ်သၢဂၤညါန့ၣ်လီၤ. Hamas အသုးခိၣ်နီၤ, ဆၣ်ခံဖိဆၣ်သၢဖိသ့ၣ်ညါဘၣ်နီၤ, ပှၤတရၢန့ၣ် မ့ၢ်အဆၣ်အိၣ်ကျဲဘၣ်နာ်က့န့ၣ် ကဲဝဲဒၣ် leader Hamas မ့ၢ်နီၤ, Hamas အသုးခိၣ်န့ၣ်သၢဂၤလၢဘျီဝဲအံၤန့ၣ်လီၤ. ဒီးဘျီဝဲအံၤ ဒီးဖဲဖဲန့ၣ်ဒီးအဝဲတမ့ၢ်ဘၣ် ပှၤထံဖိကီၢ်ဖိသံအီၤဒ်န့ၣ် 68 ဂၤ Hamas အသုးခိၣ်န့ၣ်သံဝဲဒၣ်သၢဂၤနီၤ, ပှၤ Palestine ထံဖိကီၢ်ဖိအိၣ်ဝဲဒၣ်ဖဲ camp အပူၤန့ၣ် သံဝဲဒၣ်68 ဂၤလၢနံၤအဝဲအံၤန့ၣ်လီၤ. အဝဲန့ၣ်တၢ်ကစီၣ်ပာ်ဖျါဝဲဒၣ် UN တဲဝဲဒၣ်လံနီၤ, UN ဟဲတဲကဒီးဝဲဒၣ် IDF သုး တၢ်လီၢ်ဝဲန့ၣ်တကြၢးလဲၤခးတၢ်ဘၣ်နီၤ, ဘၣ်ဆၣ်သနာ်က့ဒီး အံၣ်စရ့လး IDF သုးတဲဝဲဒၣ်လၢဒုၣ်ဒါအိၣ်ဖဲဒုၣ်ဒါအိၣ်ဖဲန့ၣ် မ့မ့ၢ်လၢ Hamas တဲဝဲဒၣ်ကလဲၣ်, Hamas ဒီးအဝဲတဲထီဘိလီၤ. Hamas တသူဝဲဒၣ်တၢ်လီၢ်တၢ်ကျဲလၢထံဖိကီၢ်ဖိအိၣ်တၢ်လီၢ်ဘၣ်, လၢအဝဲကဒုးတၢ်ဒီးအံၣ်စရ့လးဘၣ်, တလဲၤပာ်ခူသူၣ်အသးဘၣ် အံၣ်စရ့လးန့ၣ် ဟးတဲနၤစိၤတၢ်န့ၣ်လီၤ. ဘၣ်ဆၣ်အံၣ်စရ့လးတဲဝဲဒၣ်လၢဒုၣ်ဒါအိၣ်ဖဲန့ၣ်လီၤ, သ့ၣ်ညါလီၤ. အဃိန့ၣ် ဘၣ်မၤန့ၣ်လီၤ. အဃိန့ၣ် အံၣ်စရ့လးတတဲဝဲကဲအံၤ Hamas တတဲဝဲကဲအံၤ မတၤဂၤဘၣ်မတၤဂၤကမၣ်လဲၣ် တပတသ့ၣ်ညါဘၣ်. ဒီးအံၣ်စရ့လးဒ်န့ၣ် အတၢ်တိာ်တၢ်ပညိၣ်န့ၣ်လၢ ကဘၣ်မၤသံဝဲဒၣ်ဒုၣ်ဒါခဲလၢာ် တဂၤမးတအိၣ်တ့ၢ်ဘၣ် အဂ့ၢ်တဘိမးန့ၣ် တဘၣ်အိၣ်တ့ၢ်ဘၣ် Hamas န့ၣ် မ့ၢ်အကညီတညီဧါ, ခွံလါလါ 11 လါ တဝံၤဒံးဘၣ်နီၤ, မ့ၢ်အတၢ်န့ၣ် ကအိၣ်ဖျိးဒံးဝဲဒၣ်ဒ်တၢ်ပတသ့ၣ်ညါဘၣ်နီၤ. ဘၣ်ဆၣ်သနာ်က့ဒီး IDF သုးတဲဝဲဒၣ် တယံာ်လၢၤဘၣ်န့ၣ် တၢ်ဒုးလၢ Gaza ပူၤကဝံၤလီၤ. မ့ၢ်ဝံၤန့ၣ် အဝဲသ့ၣ်ကစးထီၣ်ကဒီးဝဲဒၣ်တၢ်ဒုးအသီတတီၤ လၢ Lebanon ဒီးအဝဲအခီၣ်ဆၢ ဘၣ်မနုၤအဃိလဲၣ် Lebanon ခီၣ်ဘၣ်န့ၣ် Hezbollah ခးလီၤတၢ်ကိးမုၢ်နံၤလီၤ တမူတကိး ဒ်သိးယတဲန့ၣ် အံၣ်စရ့လးန့ၣ် အ busy ဝဲဒၣ်လၢ Gaza ပူၤ အဃိန့ၣ် အဝဲကမၤတၢ်ဒုးခံတီၤခံတီၤတဘျီဃီန့ၣ် အဆင်တပြေဘၣ်နီၤ အကကဲထီၣ်ဝဲဒၣ်တၢ်ဂံၢ်စၢ်ဘၣ်ဖုး အဃိန့ၣ် ကဘၣ်မၤဝဲတခါလၢမ့ၢ်ဝံၤမးဒီး မ့ၢ်သးမၤန့ၣ် မၤလၢပှဲၤကၠါလီၤ. တဲဝဲဒၣ်မ့ၢ်ဝံၤန့ၣ် အဝဲသ့ၣ်ကလဲၤမၤပျးကဒီးဝဲဒၣ် Hezbollah လၢ အဝဲ Lebanon တခီပၤန့ၣ်စ့ၢ်ကီးန့ၣ်လီၤ. အဝဲန့ၣ်ပာ်ဖျါဝဲဒၣ် ဒီးဖဲန့ၣ်နီၤ Yoav Gallant အကဲဝဲဒၣ် IDF သုးခိၣ်ဒိၣ်ကတၢၢ် Yoav Gallant န့ၣ် တဲဝဲဒၣ်ကလဲၣ်, တဲဝဲဒၣ်လၢ တၢ်လၢ Yoav Gallant နီၤ IDF သုးခိၣ်ကတၢၢ်တဂၤန့ၣ်နီၤ အဝဲန့ၣ်အသးအိၣ်ဝဲဒၣ်လၢအဲၣ်ဒိးမၤဝဲဒၣ် ceasefire ဘၣ်ဆၣ်သနာ်က့ Netanyahu တအဲၣ်ဒိးမၤဘၣ်. ဒီးပကတဲတ့ၢ်မးလၢ အံၣ်စရ့လး ပှၤမၤထံရူၢ်ကီၢ်သဲး ပဒိၣ်ခိၣ်နၢ်သ့ၣ်တဖၣ်န့ၣ် တအဲၣ်ဒိးမၤ ceasefire ဘၣ်န့ၣ် အါန့ၢ်ဒံးအဲၣ်ဒိးမၤဒံး ဒီးအဝဲဒၣ် Yoav Gallant အဲၣ်ဒိးမၤဝဲဒၣ်စံးတၢ်န့ၣ် လၢသးအဲၣ်ဒိးမၤဝဲဒၣ် တၢ်ပတုာ်တၢ်ခးန့ၣ် ထဲဃုနွံဧိၤလၢ ဒ်သိးလၢပှၤကဟ့ၣ်က့ၤဝဲဒၣ် hostage သ့ၣ်တဖၣ်န့ၣ်လီၤ. ပှၤကပျဲက့ၤလီၤဝဲဒၣ်ပှၤလၢတၢ်ဖီၣ်နီၣ်သ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ထဲအဝဲတဂၤဒီးမၤတသ့ဘၣ်. တၢ်ဒိၣ်ကတၢၢ်န့ၣ်ကီၢ်ခိၣ် Netanyahu အဃိဒီးအဝဲမၤတသ့ဘၣ်. အဝဲန့ၣ်တခါလၢပနၢ်ဟူဝဲဒၣ်ကစီၣ်ပာ်ဖျါဝဲဒၣ် ဒီးဖဲန့ၣ်ကထံၣ်ဝဲဒၣ်လၢ IDF သုးခိၣ် no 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 IDF Daniel Hagari မ့ၢ်နီၤ အဝဲအိၣ်ဖဲလဲၣ် ယကပျးသုတၢ်ဂီၤ ယတထံၣ်လၢၤလီၤလၢအိၣ်ဖဲလဲၣ် အဝဲနဲၣ်ပျးပှၤလၢတၢ်ပူၤတခါမ့ၢ်နီၤ အဝဲနဲၣ်ပျးပှၤလၢတၢ်ပူၤတခါ ဘၣ်ဆၣ်သနာ်က့ဒီးလၢအိၣ်ဖဲလဲၣ် ယတထံၣ်လၢၤဘၣ်လီၤမၢ်လံ အဝဲနဲၣ်ပျးဝဲဒၣ်တၢ်ပူၤလၢမဟါကၢၤ အဝဲလဲၤထုးထီၣ်ဝဲဒၣ်ပှၤသံ hostage ဃုဂၤလၢပိာ်မုၣ်ခံဂၤပိာ်ခွါလွံၢ်ဂၤဖဲမဟါကၢၤန့ၣ်မ့ၢ်နီၤ အဖီခိၣ်န့ၣ် ကဲဝဲဒၣ်မူၤကၠိကၠိ အအိၣ်ဝဲဒၣ်ဒီးပှၤဆှၢဝဲဒၣ်ကးတိဖိ အဃိန့ၣ်ဒီးအဝဲတၢ်ပူၤတဆူန့ၣ် ဖးလဲၢ်ကံနီၤ အဝဲသ့ၣ်ဘၣ်လီၤဝဲဒၣ်လၢပျံၤ ယဆိကမိၣ်သးယဟဲကျီတၢ်ဂီၤဒီး ယတထံၣ်ဒီးလီၤမၢ်လိာ်ဒီး အဝဲသ့ၣ်ဘၣ်လီၤဝဲဒၣ်လၢပျံၤဒီး ဖဲလၢအဝဲသ့ၣ်လဲၤထံၣ်န့ၢ်ဝဲဒၣ် hostage လၢအသံဝဲဒၣ်ဃုဂၤန့ၣ်မ့ၢ်နီၤ ဒီး အဲၣ်ဒိးနဲၣ်ပျးဝဲဒၣ်ဒ်သိးလၢအဝဲအံၤ Hamas တဲဝဲဒၣ်လၢသးတသူဝဲဒၣ်ဘၣ်ထံဖိကီၢ်ဖိတၢ်လီၢ်ဘၣ် အဝဲအိၣ်ဝဲဒၣ်လၢမူၤကၠိကၠိ အဖီလာ် တၢ်ပူၤတဆူန့ၣ်နီၤ အဃိန့ၣ်သူလီၤတံၢ်လံနီၤ အဝဲအသူဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်လၢကဒီသဒၢအသးလီၤ. မူၤကၠိကၠိတဖျၢၣ်န့ၣ်အဖီလာ် အိၣ်ဝဲဒၣ်တၢ်ပူၤတဆူဖးဒိၣ်ကံလၢအဝဲသ့ၣ်လဲၤထံၣ်န့ၢ်ဝဲဒၣ် ပကတဲလဲၣ်ပှၤသံမဟါဃုဂၤန့ၣ်မ့ၢ်နီၤ ဖဲလါ July လါ August 29 သီမဟါကအုန့ၣ်နီၤ ဒီးတၢ်လီၢ်န့ၣ်အိၣ်ဝဲဒၣ်လၢဘူးဝဲဒၣ်လၢ Rafah ကီၢ်ဆၢဖဲန့ၣ်မ့ၢ်နီၤ အဝဲန့ၣ်တခါ တၢ်ကစီၣ်တဲဝဲဒၣ် အဃိန့ၣ်ဒီးအံၣ်စရ့လး ဒုးတၢ်လ့ၤလူလီၤနီၤ တဝံၤတဘၣ်ဒီး တဲဝဲဒၣ်သးကမၤသံဝဲဒၣ် Hamas သ့ၣ်တဖၣ်န့ၣ် ခဲလၢာ်ခဲဆ့ဒီး မ့ၢ်အတၢ်ကလၢာ်တလၢာ်အကလၢာ်ဆံးလၢတပတသ့ၣ်ညါဘၣ်မ့ၢ်နီၤ ပကလဲၤဆူမဲာ်ညါတခါ ဘၣ်ဃးဒီးလၢ Ukraine တၢ်ဒုးတဲန့ၢ်လိာ်သးတစဲးဖိ Ukraine န့ၣ် တနံၤညါအံၤနီၤ Blinken ဒီး အဝဲဒၣ် US Minister and England Minister နီၤ England Minister ခံဂၤလဲၤလီၤဝဲဒၣ်ဆူ Ukraine ကီၢ် လဲၤထံၣ်လိာ်သးဒီး Zelensky ရ့ကီၢ်ခိၣ်ဒီးခိၣ်နၢ် ကတိၤသကိးဝဲဒၣ်လၢဆူမဲာ်ညါတၢ်က support တၢ်ကမၤစၢၤဝဲဒၣ် Ukraine စုကဝဲၤမ့ၢ်ဂ့ၤ ဒီးလၢအကျါန့ၣ်တခါလၢပတဲဝဲဒၣ်ထီဘိ ပတဲဝဲဒၣ်ဘၣ်ဃးလၢ Ukraine ဃ့ဝဲဒၣ် missile long range ပှၤကဟ့ၣ်အခွဲးလၢခးဒၣ်န့ၣ် ဖးယံာ်လံနီၤ ပတဲဒၣ်ဂ့ၢ်တခါဖးယံာ်လံ ဒီးဃ့ဝဲဒၣ်လၢအမဲရကၤကဟ့ၣ်အခွဲးန့ၣ် တဟ့ၣ်ဒံးဘၣ် ဘၣ်ဆၣ်န့ၣ်လီၤဂာ်ဘၣ်ယဲလၢဘူးထီၣ်လံ ဒီး Joe Biden န့ၣ် ပှၤသံကွၢ်အီၤ မၤတၢ်ကစီၣ်သံကွၢ်အီၤလၢ ဘၣ်ဃးလၢတၢ်ဟ့ၣ်ဝဲဒၣ်တၢ်ပျဲနီၤ နကဟ့ၣ်ဝဲဒၣ် permission allow ဝဲဒၣ် Ukraine ကခးဝဲဒၣ် long range လၢ Russia ကီၢ်မိၢ်ပှၢ်ပူၤန့ၣ် ယဟ့ၣ်လံဧါ Joe Biden တဲဝဲဒၣ် ပမၤဝဲဒၣ်ခဲကနံၣ်န့ၣ်လီၤ. တဲသကိးဝဲဒၣ်လၢအဂ့ၢ်ခဲနးမး တဲကိးမုၢ်နံၤလီၤနီၤ ဘၣ်ဟ့ၣ်ဧါ တဘၣ်ဟ့ၣ်ဧါ မ့ၢ်ဟ့ၣ်ဒီးမ့ၢ်ကတိၤကီၢ်ဘၣ်ဖုးဒီးအဝဲဒၣ် Russia အနိၣ်ပှၤ Russia အ nuclear ခိၣ်သၣ်ဃံ technical weapons ခါန့ၣ်ဧါ မ့ၢ်ဧါ အဃိန့ၣ်ဒီး Joe Biden တဲဝဲဒၣ် ပမၤတၢ်ဆူၣ်မး ခဲခဲလၢပတဲသကိးဝဲဒၣ်ဘၣ်ဃးလၢတၢ်ဂ့ၢ် တၢ်ကဟ့ၣ်ဝဲဒၣ် Ukraine long range န့ၣ်လီၤ. Ukraine နုာ်လီၤဒုးတၢ်လၢ Kursk ပူၤ တလါဘျဲၣ်တစဲးဖိ အဝဲပျဲလီၤဝဲဒၣ်အသုးလၢ Kursk လၢအဝဲနုာ်လီၤဝဲဒၣ်ဆူ Russia ကီၢ်မိၢ်ပှၢ်အပူၤ တၢ်လီၢ်ဟီၣ်ကဝီၤဖဲန့ၣ် Zelensky တနံၤညါ နီၢ်ကစၢ်ပာ်ဖျါဝဲဒၣ်လၢမၤန့ၢ်ဝဲဒၣ် ဟီၣ်ကဝီၤလၢ အဝဲဒၣ် Russia အကီၢ်န့ၣ်နီၤ 1300 square meter ဝးဝး န့ၣ်လီၤ. ဒီး Ukraine တအိၣ်ဒီးတၢ်ပာ်သးလၢကလဲၤဟံးဝဲဒၣ် Russia အကီၢ်ဒ်သိးလၢ အဝဲ Russia ဟံးအကီၢ်ဘၣ်. Russia န့ၣ် အဝဲဟဲဒုးတၢ်န့ၣ် ကဟံးပှၤကီၢ်လီၤ. အဝဲမၤဝဲဒၣ်ဒ်န့ၣ် ဒ်သိးလၢ ကကဲထီၣ်ဝဲဒၣ်တၢ်ဂ့ၢ်တခါလၢ ကဒ်ဝဲဒၣ်ဒီး Russia လၢကမၤဝံၤဒၣ်တၢ်ဒုးမ့ၢ်ဧါ, အနီၢ်ကီၢ်န့ၣ် အကသ့ဝဲန့ၢ်ပှဲၤဆံးဆံးအသ့ၣ်ညါဘၣ်, ဘၣ်ဆၣ်နာ်က့ဒီးအတၢ်န့ၣ်န့ၢ်တလါဘျဲၣ်လံက့နီၤ, ဘၣ်ဆၣ်နာ်က့တအဲၣ်ဒိးပၢဝဲဘၣ်, ဘၣ်အိၣ်ဒၣ်လၢအဟံးပာ်ဝဲဒၣ်ဒ်သိးလၢ ကတဲဝဲဒၣ်ကဒံဝဲဒၣ်ဒီး Russia လၢဆူမဲာ်ညါကမၤဝံၤတၢ်ဒုးအဂီၢ်မ့ၢ်ဧါ ဒီးအဝဲပျဲလီၤဝဲဒၣ်သုးန့ၣ် တစှၤန့ၢ်ဝဲဒၣ်ယဲၢ်ကလးဘၣ်, အိၣ်နုာ်လီၤဝဲဒၣ်ဆူ Kursk area ဖဲန့ၣ်, စုကဝဲၤဒီဒူၣ်, အဝဲဒၣ် Ukraine ကီၢ်ခိၣ် Zelenskyy တဲဝဲဒၣ်လၢ အအၢၣ်လီၤဝဲဒၣ်လၢမ့ၢ်သးလဲၤကၠီၣ်န့ၢ်ဝဲဒၣ် ကီၢ်မုၢ်နုာ်စုကဝဲၤသ့ၣ်တဖၣ်လၢဟ့ၣ်သးန့ၣ်လီၤ. တဲဝဲဒၣ်ဒ်အံၤနီၤ, ပှၤမ့ၢ်ဟ့ၣ်သးတၢ်ခွဲးတၢ်ယာ်လၢ ခးဝဲဒၣ် long range လၢအခီၣ်ထံးလံၤလံၤန့ၣ် သးမ့တလိၣ်ဘၣ်လဲၤဝဲနုာ်လီၤဝဲဒၣ်လၢ Russia ကီၢ်မိၢ်ပှၢ်ပူၤဒ်အံၤဘၣ်, လိၣ်လဲၤမၤတၢ်ဒုးလၢပှၤကီၢ်ပူၤဒ်အံၤဘၣ်, အသုးသံစှၤစ့ၢ်ကီးဘၣ်မ့ၢ်ဧါ, တၢ်စုဒၣ်ဝဲနာ်က့န့ၣ် loss ဒီဒူၣ်ပှၤသ့အိၣ်ပှၤမၤဟးဂီၤအိၣ်မ့ၢ်ဧါ, ခီဖျိသးလၢ အဝဲနုာ်လီၤန့ၣ် ဒ်သိးလၢကလဲၤမၤဟးဂီၤဆိဝဲဒၣ် ဒုၣ်ဒါတၢ်လီၢ်တၢ်ကျဲ ဆီလီၤသးလၢကဟဲခးအီၤသ့ၣ်တဖၣ်န့ၣ် ခးဆိအီၤသ့ၣ်တဖၣ်န့ၣ်လီၤ. အဃိန့ၣ် မ့ၢ်ဟ့ၣ်အခွဲးလၢခီၣ်ထံးန့ၣ် အိၣ်ဒၣ်လၢယခးဆိလီၤ မ့ၢ်ယတလိၣ်လဲၤဝဲနုာ်ဘၣ်မ့ၢ်ဧါ, အဝဲတဲဝဲ ဒီးအဘၣ်ကစီဒီ, အဘၣ်ကစီဒီတၢ်ဂ့ၢ်တခါန့ၣ်, ဒီးလၢန့ၣ်ပှၤကဟ့ၣ်အီၤန့ၣ်လၢ long range န့ၣ် နာ်က့ခဲခဲအံၤန့ၣ် Joe Biden န့ၣ် အဝဲတထံၣ်လီၢ်လီၢ်လၢတဟ့ၣ်ဘၣ်လီၤ. ဘၣ်ဆၣ်န့ၣ် တဲတကိးဝဲအဖိမုၣ်လံဒီး ဖျါသးလၢအပိၢ်စၢ်န့ၣ်လၢ အကဟ့ၣ်ဝဲဒၣ်ခီ မ့ၢ်ကဟ့ၣ်ဆံးလဲၣ် ဟ့ၣ်ဘူၣ်တဘူၣ်သ့ၣ်ညါဘၣ်. ဒီး CIA တၢ်ကစီၣ်ပာ်ဖျါဝဲဒၣ်လၢ ဘၣ်ဃးလၢ Russia တၢ်မၤပျံၤမၤဖုးဝဲဒၣ် ပှၤခူပှၤကညီလၢအနုာ်နီၤ အ nuclear သ့ၣ်တဖၣ်န့ၣ်န့ၣ် CIA တဲဝဲဒၣ်အမဲရကၤတပျံၤ Russia ဘၣ်, အမဲရကၤတပျံၤဝဲဒၣ် Putin အ nuclear ဘၣ်နီၤ. ဘၣ်မနုၤဃိလဲၣ် တၢ် Putin န့ၣ် တၢ်အိၣ်ဒီးအစံးလၢတဲပျံၤတဲဖုးဒီးယမၤမၤလီၤ, တဲထီဘိလီၤ တဲဒီယုၢ်လီၤ အဝဲန့ၣ် အမ့ၢ်မၤဝဲမ့ၢ်ဂ့ၤတမၤမ့ၢ်ဂ့ၤန့ၣ် CIA တပျံၤဘၣ်, CIA တဲဝဲဒၣ်အမဲရကၤတပျံၤ Russia ဘၣ် ဒီး လၢတၢ်ဂ့ၢ်ကဲအံၤအဖီခိၣ်န့ၣ် အဝဲ ပြဿနာနီၤ တၢ်ဖ့ၣ်ဆၢဒ်အံၤသ့ၣ်တဖၣ်အဖီခိၣ်န့ၣ်ဒီး Ukraine ခိးဝဲဒၣ် long range ဒီးမ့ၢ်ကန့ၢ်ဆံးလဲၣ်, မ့ၢ်န့ၢ်ဒီးမ့ၢ် Ukraine ကမၤဝဲဒ်လဲၣ်, ဒီး Ukraine အၢၣ်လီၤဝဲဒၣ်အမဲရကၤန့ၣ်လၢ နမ့ၢ်ဟ့ၣ်ယၤတၢ်ပျဲန့ၣ် ယကခးဒၣ်ထဲလီၤဒုၣ်ဒါတၢ်လီၢ်တၢ်ကျဲလီၤ. ယတခးသဝီဘၣ်, ယတခးထံဖိကီၢ်ဖိဘၣ်, နနၢ်ဘူၣ်ဧါ. Ukraine ပျဲလီၤအ drone လၢ Moscow န့ၣ် လၢဝ့ၢ်ပူၤဆွံး မဟါကအုသီသုနီၣ်ဘၣ်ဒၣ်နီၤ, ဒီးလၢ Russia ကီၢ်ဒီတဘ့ၣ်န့ၣ်န့ၣ် drone တကယၤ, sorry 140 ဘ့ၣ်, တစှၤန့ၢ်ဝဲဒၣ် 140 ဘ့ၣ်ဘၣ်နီၤ. အဃိသတးန့ၣ် ပှၤမ့ၢ်ဟ့ၣ်လီၤ missile မ့ၢ်မၤကဲန့ၣ် တထွံၣ်သံနီၤ, အဝဲ ပြဿနာ လဲၤဖးယံၤ, ပြဿနာ လဲၤဖးယံၤနီၤ. ဒီးနာ်က့ အဝဲဒၣ် Ukraine တဲဝဲဒၣ်လၢ အၢၣ်လီၤဝဲဒၣ်အမဲရကၤလၢ နမ့ၢ်ဟ့ၣ်ယၤန့ၣ် ယကခးဒၣ်ထဲဒုၣ်ဒါတၢ်လီၢ်န့ၣ်လီၤ. အဝဲဒၣ်ကဘီယူၤပျီဖဲန့ၣ် missile အိၣ်ဖဲန့ၣ်န့ၣ် အဝဲဒၣ် defense အိၣ်ဖဲန့ၣ်န့ၣ်လီၤ. ဒီး Ukraine န့ၣ် ဒ်သိးပတဲန့ၣ် မူတကိးလၢဒုးတၢ်ဖျဲးကစီဒီမးနီၤ လၢအကျိၤအကျဲန့ၣ် အဝဲအံၤ အိၣ်ဖှိၣ်တဲသကိးတၢ်တခါနီၤ. ဒီးခဲခဲအံၤန့ၣ် အဝဲ ခီဖျိသးလၢတၢ်အိၣ်သးဖ့ၣ်ဆၢဒံးအဖီခိၣ်န့ၣ် Russia န့ၣ် အဝဲမၤတၢ်ဒုးဒီး Ukraine နီၤ. မၤတၢ်ဒုးဒီး Ukraine Putin န့ၣ် တၢ်လၢ Putin တဂၤန့ၣ် တမျိုးက့ၤ, ဒီးအဝဲဒၣ်ခဲခဲန့ၣ် မၤလိသးလၢတၢ်ဒုး မူတကိးသ့ၣ်, မၤလိသးတၢ်ဒုးန့ၣ် စးထီၣ်လၢ September အသီ 10 လၢမဟါတနံၤလံ. ဒီးကတုၤဝဲဒၣ်လၢ 16 သီမးနီၤ, ပှဲၤသီလီၤ 6 သီတီၢ်ပူၤ, တမ့ၢ်တၢ်ဒုးဖိကဲဘၣ်, တမ့ၢ်တၢ်ဒုးလိဖိကဲဘၣ်နီၤ, ဒုးနီၢ်ကီၢ်ဒီးဒုးက့ၤ ဘၣ်ဒီးပှၤတဂၤပှၤသုးဖးအါညါ, ဒုးနီၢ်ကီၢ်ဒီးဒုးက့ၤ ဒုးလိဒီးဒုးလိက့ၤ, ဒီးအတၢ်ဒုးလိတဝီညါန့ၣ် ကိးဝဲဒၣ်အမံၤလၢ Ocean 2024, 2024 Ocean လၢအနံၣ် 30 တီၢ်ပူၤန့ၣ် ဟဲက့ၤကဒါက့ၤတဘျီလၢဖးဒိၣ်ကံနီၤ, တၢ်ဒုးဖးဒိၣ်ကံကဲအံၤန့ၣ်, sorry, တၢ်ဒုးလိဖးဒိၣ်ကံကဲအံၤန့ၣ် တမၤဝဲဒၣ်လၢအနံၣ် 30 ဘၣ်အတီၢ်ပူၤလၢဒီးဟဲက့ၤမၤဒၣ်ဝဲခဲအံၤ, လၢအဝီ 30 ပှဲၤထီၣ်လီၤဒ်န့ၣ် မၤဒီးဝဲခဲခဲအံၤ, လၢကိးဝဲဒၣ် Ocean 2024 န့ၣ်လီၤ. အသီ 10 တုၤလၢ 16 သီ, ဒီးဘၣ်မနုၤကိးဝဲဒၣ်လၢ Ocean 2024 လီၤ. ကယဲၢ်မ့ၢ် Ocean လၢအပၢဘၣ်ဝဲ တၢ်ဘၣ်ထွဲဘၣ်ဃးဒီးသ့ၣ်တဖၣ်န့ၣ်န့ၣ် ဒုးလိသးတၢ်လီၢ်ကီးတဒဲးလီၤ. သမူသကိးသ့ၣ်, နထံၣ်သမူက့ၤလၢဟီၣ်ခိၣ်ဂီၤနီၤ, ယတန့ၢ်ဟဲကၠီၤဘၣ်ဟီၣ်ခိၣ်ဂီၤဘၣ်. ပီၣ်လဲၣ် အဒုးလိတၢ်ခဲခဲန့ၣ် တမ့ၢ်လၢဟီၣ်ခိၣ်ဘၣ်, အဒုးလိတၢ်လၢထံမ့ၢ်နီၤ, အကဲ naval exercise မ့ၢ်နီၤ, ထံ, ဒီးဒုးလိဝဲဒၣ်ဖဲပီၣ်လဲၣ် ဒုးလိဝဲဒၣ်ဖဲပီၣ်လဲၣ် Pacific နီၤ, ပီၣ်လဲၣ် body, ပီၣ်လဲၣ် body အီၤဒ်န့ၣ် နသ့ၣ်ညါလီၤနီၤ, လဲၤဃီၤဝဲဒၣ်ဆူ နလဲၤဃီၤဝဲဒၣ်ဆူဘူးထီၣ်ဝဲဒၣ်လၢ Norway ဖဲန့ၣ် ပီၣ်လဲၣ်တခါန့ၣ်မ့ၢ်နီၤ, ဘၣ်န့ၣ် ပီၣ်လဲၣ် Caspian, တၢ်လၢပီၣ်လဲၣ် Caspian န့ၣ် အဝဲအိၣ်ဘူးဝဲဒၣ်လၢ Syria လၢနခီပၤန့ၣ်, နီၢ်ကီၢ်န့ၣ် တၢ်တဘၣ်ထွဲဘၣ်ဃးဘၣ်, ဘၣ်ဆၣ်သနာ်က့န့ၣ် သမူသကိးသ့ၣ်, သ့ၣ်နီၣ်ထီၣ်က့ၤလၢအပူၤကွံာ် Syria အဝဲထံလီၢ်ကီၢ်ပူၤ civil war နီၤ, တၢ်ဒုးဆၢကတီၢ်န့ၣ် Russia လဲၤဒုးစၢၤဝဲဒၣ် အလၢသုးခိၣ်တဂၤန့ၣ် အမံၤဒီးကလဲၤသးပ့ၤနီၣ်ကဲ, ဖဲဖဲန့ၣ်န့ၣ်နီၤ, အဝဲလဲၤမၤစၢၤ လဲၤဒုးစၢၤဝဲဒၣ် Syria တၢ်ဖဲဖဲန့ၣ်, ဒီးဒုးဖျိးဒၣ်န့ၣ် ခီပညီ Russia မၤစၢၤဝဲဒၣ် Syria အတၢ်ဒုးနၢၤအဃိန့ၣ် Syria အၢၣ်လီၤလၢ ဟ့ၣ်ငါဝဲဒၣ်တၢ်လီၢ်, ဟ့ၣ်ငါဝဲဒၣ်အတၢ်လီၢ်လၢဘၣ်ထွဲဃုာ်ဒီးပီၣ်လဲၣ်ခဲန့ၣ် တုၤလၢပှၤမ့ၢ်ဟ့ၣ်ငါနၤ ပှၤမ့ၢ်ဟ့ၣ်သုဆူနၤလီၤ ပှၤမ့ၢ်ဟ့ၣ်သူဆိနၤကဲန့ၣ်ဒီး အကဲဒ်သိးနတၢ်တစိၢ်တလီၢ်ဒီး နအဲၣ်ဒိးမၤကဲလဲၣ်နမၤသ့. အဃိန့ၣ် အဝဲလဲၤဒုးလိတၢ်ဝဲန့ၣ် တုၤဝဲဒၣ်လၢပီၣ်လဲၣ်ခံဆံ Spain နီၤ အိၣ်ဘူးဝဲဒၣ်လၢ Syria လၢနကီၢ်ပၤန့ၣ် နမ့ၢ်က့ၤကွၢ်ဒီး အဘူးကဝးလၢဟီၣ်ခိၣ်တဘ့ၣ်ဟီဒီးနီၤ ပီၣ်လဲၣ်ပီၣ်လဲၣ် Arctic နီၤ ပီၣ်လဲၣ် Arctic နီၤ လၢအဝဲဒၣ်ကလံၤစိးယံာ်ကဲကျါတၢ်ကျါလၢနပၤန့ၣ် ဝံၤဒီးလၢဖုခီၣ်ပီၣ်လဲၣ်မ့ၢ်ဧါ ဖုခီၣ်ပီၣ်လဲၣ်လီၤ လၢပီၣ်လဲၣ် Mediterranean Sea ကဒီး ပီၣ်လဲၣ် Mediterranean Sea သမူသကိးဒီး မ့ၢ်က့ၤထံၣ်သမူဂ့ၤန့ၣ်နီၤ အိၣ်ထီၣ်လၢအဝဲအံၣ်စရ့လးခိၣ်ဒီးလၢနခီပၤန့ၣ်နီၤ က့ၤဃီၤလၢ အဝဲဒၣ် India ပီၣ်လဲၣ်လၢနခီပၤန့ၣ်နီၤ. အဃိသတးန့ၣ် နက့ၤကွၢ်က့ၤလၢဟီၣ်ခိၣ်ဂီၤပူၤတၢ်တပၣ်န့ၣ်န့ၣ် ကယဲၢ်မ့ၢ်ပီၣ်လဲၣ်ဖဲလဲၣ်တဘ့ၣ်လဲၣ်နီၤ ocean နီၤ sea ဖဲလဲၣ်တဘ့ၣ်လဲၣ်န့ၣ်န့ၣ် အဝဲကမၤလိဝဲဒၣ်တၢ်ဒုးဖဲန့ၣ် ကမၤလိသးအမါလံနီၤ စးထီၣ်ဒုးလိသးလံ ဝးဝးလီၤ ဝးဝးလီၤ. အဃိန့ၣ်ဒီး ဘူးတဲမ့ၢ်တဲလၢအပီၣ်ဒီးဘူးကဝးအံၤဟီၣ်ခိၣ်ဒီတဘ့ၣ်အီၤနီၤ ကယဲၢ်မ့ၢ်ပီၣ်လဲၣ်အိၣ်ဘူးအိၣ်ထံၣ်ဖဲဖဲန့ၣ်ဒီး အတၢ်ဘူၣ်ကၠီထီၣ်လိၤညီမ့ၢ်နီၤ ဒီးကိးဝဲဒၣ်လၢ Ocean 2024 န့ၣ်လီၤ. ဒီးသူဝဲဒၣ်အသုးန့ၣ် အဂၤခွံကလး အဂၤခွံကလးနီၤ အဂၤခွံကလး အယၤသံနီၤ ဒုးလိတၢ်လီၤသူဝဲဒၣ်အသုးန့ၣ်ခွံကလး naval နီၤ ဒီးကဘီခးတၢ် ကဘီထံ ကဘီထံခးတၢ် ကဘီထံသုးခးတၢ်တရၢန့ၣ်သ့နီၤ အဘ့ၣ်400 ကဘီယူၤ120ဘ့ၣ် ဒီးပၣ်ဃုာ်စ့ၢ်ကီးဝဲဒၣ်ဒီးတရူးအကဘီထံ ဒီးတရူးအသုးန့ၣ်လီၤ. မၤဝဲဒၣ်ခံဂၤနီၤ တမ့ၢ်မၤဝဲတဂၤဘၣ် နာ်က့အဝဲဒၣ် အကဲဝဲဒၣ် ပှၤလၢအ host ပှၤလၢ လၢ main ဟီဒီး အတၢ်ပာ်အါမ့ၢ်နီၤ တရူးဒီးတၢ်ပာ်စှၤ ဘၣ်ဆၣ်န့ၣ် မၤတွဲဝဲဒၣ်တရူးဒီးအီၤန့ၣ်လီၤ. အဝဲဒၣ်န့ၣ် သုကနၣ်ဝဲဒၣ် ဒီးတဲဝဲဒၣ်ဒ်အံၤ သးမၤဝဲဒၣ် Ocean 2024 exercise တၢ်ဒုး naval exercise တခါအံၤန့ၣ် မ့ၢ်ဝဲဒၣ်ဒ်သိးလၢသးအဲၣ်ဒိးဆှၢဃီၤဝဲဒၣ် signal လိၤလိၤဆူ ဒုၣ်ဒါအမဲရကၤန့ၣ်လီၤ. မ့ၢ်တဲဟီဒုးမၤလိသးန့ၣ်ဒီး အိၣ်ကတီၤသးသုနီၤ တၢ်ဒုးကဟဲလၢကလံၤဧါ တၢ်ဒုးကဟဲလၢထံဧါ တၢ်ဒုးကဟဲလၢထံလၢ် မ့မ့ၢ်လၢခီၣ်အီၤဒုး အဒိ ပတဲတၢ်ဒိမ့ၢ်နီၤ အမဲရကၤမ့ၢ်သးဒုးလိာ်သးဒီး Russia န့ၣ် အိၣ်လၢအဘၣ်ဒုးကၠိလိာ်သးလီၤနီၤ ကပျဲလီၤလၢကဘီဧါ ကပျဲလီၤလၢကဘီယူၤဧါ မ့မ့ၢ်လၢခီၣ်ဒီးကဘၣ်သူဝဲဒၣ် process လီၤ ကဘၣ်သူဝဲဒၣ်ခၢၣ်စးလီၤနီၤ ဘၣ်မနုၤဃိလဲၣ် အမဲရကၤသုးဆီလိာ်သးဖဲ Middle East န့ၣ် အတီၤတစှၤဘၣ် သုးအိၣ်ပာ်ဒီဒူၣ် base state မ့ၢ်နီၤ air base state မ့ၢ်နီၤ သုးအိၣ်ပာ်ဒီဒူၣ်လီၤ. အဃိသတးန့ၣ်ဒီး အဝဲ Putin Russia တဲဝဲဒၣ်လၢ မ့ၢ်ဝဲဒၣ်လၢ ယအဲၣ်ဒိးဆှၢဝဲဒၣ် signal လိၤလိၤဆူဒုၣ်ဒါအမဲရကၤလၢ နမၤန့ၣ်တထံၣ်ဘၣ် ဒီးယၤန့ၣ်လီၤ. ဒီးယ nuclear န့ၣ် အိၣ်ကတီၤပာ်သးလၢနဂီၢ်န့ၣ်လီၤ. ဒီးဒ်သိးယတဲမဟါကၢန့ၣ် အဝဲတဲဝဲဒၣ်အမဲရကၤန့ၣ်လၢ ယကဒုးမူနၤလၢကုၢ်န့ၣ်လီၤ. အဃိန့ၣ် အိၣ်ဒီးကုၢ်ဒိၣ်ကုၢ်ဆံးဒံး ကုၢ်ဒုးနအီၣ်စှၤနမူစှၤလီၤ. နအီၣ်နမူဒီးမူတုၤလၢသံဒီးအိၣ်စ့ၢ်ကီးန့ၣ်လီၤ. ကုၢ်န့ၣ် အဲၣ်ဒိးစံးဝဲဒၣ်အခီပညီလၢ nuclear န့ၣ်လီၤ. အဝဲန့ၣ်န့ၣ်နီၤ လၢပတဲဘၣ်န့ၣ်လိာ်သး ဘၣ်ဃးဝဲဒၣ်လၢတၢ်ဒုးတၢ်ယၤ အတၢ်ဖံးဆၢတၢ်ပိာ်ထွဲ ဒီးတၢ်ဒုးတၢ်ယၤအဖၢမုၢ်ခဲက့ၤခးလိာ်သးဒုးလိာ်သးတဝံၤဒံးဘၣ်နီၤ အိၣ်ဝဲဒၣ်န့ၣ်လီၤ. ဒီး Ukraine န့ၣ် ဖီၣ်ဃာ်ဝဲဒၣ်ခဲက့ၤန့ၣ် ဖီၣ်ဃာ်ဝဲဒၣ် Russia အသုးသ့ၣ်တဖၣ်န့ၣ် န့ၢ်ဝဲဒၣ်အဂၤ600 လၢဆူမဲာ်ညါကဃ့ဝဲဒၣ် deal ဒီး Russia မ့ၢ်နီၤ. ခဲခဲန့ၣ် Russia န့ၣ် ဖျါသးဒ်သိးလၢအတပီၣ်စ့ၣ်ဝင်စားဝဲဒၣ် Ukraine လၢဝဲန့ၣ်လီၤ. ကီၢ်လၢ Kurdish သ့ၣ်တဖၣ်န့ၣ် အါအါဘၣ်. ဒီးအဝဲမၤတၢ်ဒုးလၢမုၢ်ထီၣ်တခီဘၣ်န့ၣ် ထီၣ်လူၢ်ဝဲဒၣ်ပှၤတၢ်လီၢ်သ့ၣ်တဖၣ်န့ၣ် အါထီၣ်အါထီၣ်မ့ၢ်နီၤ. မၤဝဲဒၣ်ကကန့ၣ်လီၤ. ဖျါသးလၢအတၢ်ကိၢ်တၢ်ဂီၤလၢ Kurdish area တအိၣ်ဘၣ်. ဘၣ်ဆၣ်သနာ်က့ အဝဲတၢ်ဖျဲးဒ်ကဲလဲၣ် ပတသ့ၣ်ညါဘၣ်. ဒီးတၢ်လၢ Russia န့ၣ် အဝဲဂဲၤလိာ်ကွဲဒီးတၢ်ဒုးဒီးထုးဝဲဒၣ်တၢ်ဆၢကတီၢ်န့ၣ် မၤမၤလီၤမ့ၢ်နီၤ. အဝဲ တၢ်ကစီၣ်သ့ၣ်တဖၣ်န့ၣ် ပာ်ဖျါဝဲဒၣ်ဒ်သိးလၢ အကမၤဝဲအပိၢ်စၢ်ကဲလဲၣ် အဝဲကမၤယံၤဝဲဒၣ်တၢ်ဒုး ကဂဲၤဝဲဒၣ်တၢ်ဒုးပိၢ်စၢ်ကဲလဲၣ်မ့ၢ်နီၤ. အဝဲန့ၣ်လၢတဟါညါအံၤ ပတဲဘၣ်န့ၣ်လိာ်သးဖုၣ်ကိာ် ဘၣ်ဃးလၢတၢ်ဒုးတၢ်ယၤတၢ်ကစီၣ်တၢ်ပိာ်ထွဲန့ၣ်လီၤ. အအိၣ်ဒံးဒီး Kim Jong Un တခါဒံး တၢ်မ့ၢ်သးယတဲတမုာ်ဘၣ် Kim Jong Un ခါန့ၣ် လၢယဂီၢ်န့ၣ် လီၤဘၣ်ယၤ လီၤစ့ၣ်ဝစါဘၣ်ယၤဒိၣ်ဒိၣ်မး အဝဲတ့ထီၣ်ဝဲဒၣ်စုကဝဲၤလၢအသီ ဒုးန့ၢ်ပျးဝဲဒၣ် တ့ထီၣ်ဒၣ် nuclear လၢအသီ အိၣ်တၢ်တရၢန့ၣ်လီၤ. အတၢ်ဂၤတအိၣ်ဘၣ်. ဒီးဒ်လဲၣ်ဒ်လဲၣ်ဒီး စံးဘျုးစံးဖှိၣ်ဝဲဒၣ် ဒီပုၢ်ဝဲၢ်ကိးဂၤဒဲးလၢဒိကနၣ်တၢ်ကစီၣ်ခံဘိတဘိဟါညါအံၤ တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလၢသုကွၢ်ဒီး subscribe ဒီးအဝဲ မ့ၢ်တ subscribe ဘၣ်ဒီးတူၢ်လိာ်ဝဲဒၣ် subscribe ဒီးတူၢ်လိာ်ဝဲဒၢလၢဖိသသူဖိ တၢ်ကစီၣ်မ့ၢ်ဟဲလီၤဖဲလဲၣ်တဘိလၢၤဒီး သုတလဲၤပူၤသုတဂ့ၤန့ၣ်လီၤ. ဒီးသမူသကိးသ့ၣ်လၢမ့ၢ်တ follow ဘၣ်ဒံးဝဲဒၣ်ယ Facebook page MG Fashion လၢယတဲတခါန့ၣ်ဘၣ်န့ၣ် ဝံသးစူၤ လဲၤဟ့ၣ်ဂံၢ်ဘါနီၤ ယထံၣ်ဝဲဒၣ်ပှၤ follow ယၤအါထီၣ်ကီတဘျုးဂၤကဲ မ့ၢ်အကဟဲလၢယတဲလီၤ မ့ၢ်ဟဲဖဲလဲၣ်ပာ်ယတသ့ၣ်ညါဘၣ်မ့ၢ်နီၤ. တၢ်ဘျုးလီၤ ဟါလၢဂ့ၤ ဟါလၢဂ့ၤ နၤလၢဂ့ၤ.